ဝဲန့ၣ် နီၢ်ခိၣ်နီၢ် sorry ဖံတီခီၣ် ဖံတီခီၣ်, ကဲ, အဝဲန့ၣ် နသးပှၢ်နဟးတကဲဘၣ်အဃိန့ၣ်န့ၣ်, ပဒီပုၢ်ဝဲၢ်အိၣ်လၢထံဂုၤကီၢ်ဂၤန့ၣ် ဆှၢလီၤဝဲဒၣ်တၢ်မၤဘူၣ်မၤတီၢ်လၢပှၤသူၣ်က့သးပှၢ်အဂီၢ်, မၢယပှ့ၤဝဲဒၣ်, အခီပညီမၢယပှ့ၤဒၣ်မး ဟးဟ့ၣ်လီၤကြၢးပျဲၢ်တဟဲဒီး, ယပှ့ၤဝဲဒၣ်တၢ်သူတၢ်သၣ်ဒီး ယၢ်လၢ လၢတၢ်ချံကတီၢ်မးနီၤ ကြၢးပျဲၢ်တၢ်ဟ့ၣ်, အဃိန့ၣ်န့ၣ် ယကွဲးမူနီၤ, ယကွဲးမူ, ထံၣ်ဒၣ်လၢနဟးတကဲဘၣ် ဒီးတဲပှၤဒီးပဟဲဟ့ၣ်လီၤဘၣ်နၤမးနီၤ, ဒီးဖုမီၤအံၤ, လဲၤကူလဲၤတီ, မ့ၢ်ကဟံးတဖျၢၣ်အိၣ်ခံဂၤလီၤနီၤ, အိၣ်ခံဂၤ, အဃိန့ၣ်န့ၣ်, ပစံးဘျုးဘၣ်က့ၤ ပဒီပုၢ်ဝဲၢ်ပတံၤသကိးနီၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ်ပှၤသူၣ်က့သးပှၢ် ကြၢးပျဲၢ်တၢ်ဟ့ၣ်, နီၤ တမ့ၢ်တၢ်ဂၤဘၣ်နီၤဖံနီၤ, ပှၤဒ်နုၤတမ့ၢ်ဘၣ်မးနီၤ ကဲဒၣ်ကြၢးပျဲၢ်တၢ်ဟ့ၣ်ယိာ်လီၤ, ပှၤဆီၣ်ထွဲမၤစၢၤပှၤလၢကြၢးပျဲၢ်တၢ်ဟ့ၣ်လီၤ အဃိန့ၣ်န့ၣ်, အဖံဖံအဲၣ်ဒိးတဲ ပှၤလၢမၤစၢၤတၢ်သ့ၣ်တဖၣ်မးနီၤ အဲၣ်ဒိးတဲအီၤလၢတၢ်ဘျုးတၢ်ဖှိၣ် အဲၣ်ဒိးကတိၤဆၢဆၢဝါယါမး, တဲလၢန့ၣ်ဖံ တၢ်ဘျုးဒီးဖံတဲ တၢ်ဘျုးဖးဒိၣ်, ဖံတဲဖံတၢ်ဖံတဲတဘၣ်အါ, ဒီးမ့ၢ်ဝဲမ့ၢ်ဝဲ ဘၣ်လံဘၣ်လံ မ့ၢ်တဘၣ်န့ၣ်တၢ်ဘျုးန့ၣ်, ပှၤစးလၢယကွဲးမူအံၤဒီး, မၤလၢ တၢ်ဘျုးဖးဒိၣ်ပှၤလၢမၤဘူၣ်မၤတီၢ်ဒီးမၤစၢၤ, ပှၤသးပှၢ်ဒီးမၤယွၤဆိၣ်ဂ့ၤအီၤထီဘိန့ၣ်မး, မ့ၢ်မ့ၢ်မ့ၢ် တၢ်ဘျုးတၢ်လၢယွၤဆိၣ်ဂ့ၤန့ၣ် အလၢပှဲၤခဲလၢာ်လီၤနီၤ, တၢ်လၢတၢ်ဘျုးယွၤဆိၣ်ဂ့ၤန့ၣ်န့ၣ် အလၢပှဲၤ, ယွၤဆိၣ်ဂ့ၤန့ၣ် တၢ်ကဲဝဲဒၣ်လၢပှဲၤလၢာ်န့ၣ်မးနီၤ, တၢ်ဘျုးဖးဒိၣ်လီၤ. စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမးနီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ်, အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. ပမ့ၢ်ပဆၢဂ့ၤဆၢဝါနၤ လၢကြၢးပျဲၢ်နၤနထီၣ်သီ ကဲစိန့ၣ်နၤ တၢ်ဂံၢ်တၢ်ဘါနီၤ လၢတၢ်သူၣ်ဖှံလၢသးပှၢ်ကတီၢ်, ဃုာ်ဒီးပတံၤပသကိးနီၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤတၢ်နီၤ ကြၢးပျဲၢ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဂၤ အဝဲမ့ၢ်ဒၣ် ပတၢ်ကတိၤစံးဘျုးအီၤဆၢဆၢဝါက့ၤ အဝဲသ့ၣ်ကိးဂၤဒဲးနီၤ တၢ်ဘျုးဖးဒိၣ်လီၤ. မ့ၢ်မ့ၢ် ဝံၤလံဒ်အီၤကဒိဒ်အီၤဒိဒ်အိၣ်ဖဲက့ၤလီၤ မ့ၢ်ဒိက့ၤကျဲအကတၢၢ်ထံၣ် မ့ၢ်ယၤတဲန့ၣ် ဒ် အဝဲန့ၣ် ကစၢ်ယွၤအဘျုးအဖှိၣ်မးနီၤ လၢအပအိၣ်ဒီးပတံၤသကိးနီၤ လၢဟးပိာ်ယခံနီၤ ဟးဟ့ၣ်လီၤတၢ် ပဟးဟ့ၣ်လီၤဘၣ်ဝဲဒၣ်ပှၤသူၣ်က့သးပှၢ် ကြၢးပျဲၢ်တၢ်ဟ့ၣ်နီၤ တၢ်ခု ကျဲတဘိမုာ်မး ကျဲတဘိမုာ်မး တၢ်လိၣ်တကဲပှၢ်ပူၤ တဘိပှၢ်ပူၤလံ မုာ်မး လီၤဂာ်ဒုးတဘီနီၤ အီၣ်ဘၣ်